အဝဲဒုး ပဟုးပှၤန့ၣ်တပျၢ်လံတၢ် ဖဲမုၢ်ကတၢ်ဘှံးသး, ဖုယီၢ် ဖုယီၢ်လၢန့ၣ် ဖုယီၢ်, ဖုယီၢ်ယူၤထံလံ, န့ၣ်ညၣ်တပူၤလံဒီး, လၢအံၤလၢဟီဒုး, အဖိခွါ, အယဟုးလီၤထံန့ၣ်ဧါ, ခဲကမၣ်ထၢထီၣ်ကဒါနီၤ, န့ၣ်ဘိပှဲၤပိလံန့ၣ်, ညၣ်ဖိ, ဖုယီၢ်ကိးပသူလၢဘၣ်န့ၣ် ပကလဲၤကွၢ်ဒီးဖုယီၢ်ကိးပသူ, ဘၣ်လီၤဖုယီၢ်, ဘၣ်လီၤ. ညၣ်ဖးဒိၣ်မ့ၢ်ဧါ, မ့ၢ်ဧါ, ဖဲလဲၣ်နပှၤန့ၣ်, တရၣ်ဒ်ညၣ်ပၢ်တဘ့ၣ်ဘ့ၣ်ယၢ်, ဘၣ်ယၤ, ထုးလံ ထုးလံ, ညၣ်, ညၣ်ဖးဒိၣ် ညၣ်ဖးဒိၣ်လီၤ, ညၣ်လၢတဘ့ၣ်က့မး, အိ နဟုးပှၤန့ၣ် ဘၣ်ညၣ်လံတဘိန့ၣ်ဧါ တဘၣ်ဘၣ်, ဟးဝဲဒၣ်, န့ၣ်န့ၣ်တဘ့ၣ်တဘ့ၣ်, ညၣ်လဲၤလဲၤ, ဖုယီၢ် ကိးဒ်သိး, နယူၤန့ၣ်, ကနၤ ကနၤ ကနၤ, ဖုယီၢ်, ခိၣ်သၣ်ခံသး, က့ၤဃဲလီၤလၢန့ၣ်သိး, က့ၤကၠီလၢနဂီၢ်နပှၤန့ၣ်, အနဖိသဒါဃုကနၤ, လီၤဂာ်ပၢ်, လီၤဂာ်ပၢ်, လီၤဂာ်ယၤလီၤ, ဖျီ, အိၣ်လိၤန့ၣ်လီၤ, အိၣ်ဖဲအိၣ်တဘ့ၣ်ယ့ဒီး နဘိယီၢ်ဘၣ်ဃီဒီး, ထၢဝဲသ့ၣ်ပကထၢဒီး ဖုယီၢ်တဂၤယၤတၢ်အံၤ, ဟုးပှၤဟဲဟုးပှၤ, ကးဘျီလၢ, ခါပိ, အိးထီၣ်ပိသိ, အိၣ်အလိၤန့ၣ်လဲၣ်, အိးထီၣ်ပိဒီး, အံၤတၢ်ဘူၣ်က့နၤန့ၣ်တပူၤန့ၣ်, ဟုးလီၢ်လီၢ်အံၤန့ၣ်ဒ်မး ဒီးနပှၤတဘ့ၣ်ဒီးနဃဲဒီးယုၢ်ဖဲန့ၣ်လၢ်, ပရိကံအဖိလီၤဘဲလံ ယကွၢ်လီၤဘှံးလၢက့ၤအီၣ်မ့ၤလၢဟံၣ်န့ၣ် ဖဲမုၢ်ဂီၤကယကိးဒီး ကကအီၣ်မ့ၤဒီးနၤဒီး, ဟီလၢန့ၣ်တဘ့ၣ်မး, တဲဘၣ်နဖီညါယပှၤလဲၤလဲၤ ယကွၢ်သီၣ်ပြဲၤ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 , ဟီ, မၤကန့ၣ်ဒ်သိးဒီး, ဘၣ်ကၠီပျီတၢ်ခါန့ၣ်လီၤကဲ, ပျဲပျဲလၢာ်လံတၢ်ပၢ်, ယီၢ်ကဟုးလီၤညၣ်လီၤအံၤ, ဖးန့ၢ်လီၤအံၤ တၢ်စူၤပြဲၤတဲာ်ပြဲၤတဲာ်လီၤ, ဖးတံၢ်ကါ တလးကဲ, ဝဲဟုးကနး, အ့ဟဲဘြူၤ, တၢ်လဲၣ်, ဘၣ်ယၤ, တၢ်ဃုာ်အီၤဒီးပှၤခံပူၤ, ဟီအီၣ်တလီၤယီၤအပှၤ, ဖဲလဲၣ်နပှၤန့ၣ်အိၣ်, အိၣ်လၢမး, အိၣ်လၢထံလာ်, ဟီ ယကတၤလံအခွါ, တၤလံအခွါ, ယထုးနၤလီၤခွါ, ဟးက့ၤထီၣ်သၢ, ဟးက့ၤ, ပှၤမး, တဲတဘၣ်လၢၤဘၣ် အိၣ်လၢလီၤ, ဟးကၠီပျံၤလၢ, မ့ၢ်နၤဒုးဖးန့ၢ်ဒီး, ယၤတမၤဘၣ်, ယတမၤဘၣ်, နဖိလဲၤစံၣ်လၢန့ၣ်တကပၤအီၤ, အဖုယီၢ်ယူၤပှၤလံနီၤ ပှၤကတၢ်, နကွၢ်ယခိးဖီၣ်န့ၢ်အီၤပျံၤလံ, န့ၣ်န့ၣ်န့ၣ် တုၤန့ၣ်, န့ၣ်လံန့ၣ်လံ, တန့ၢ်တဘၣ်နၤ, ဖုယီၢ်, ဖုယီၢ်တၢ်, ဟါ, တၢ်ဘူၣ်စ့ဖုလီၤဒ်အပၢ်ဖုလီၤပှၤခံယဲၢ်န့ၣ် ယကွၢ် ယကွၢ်, ထၢ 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 ဒီးဖီၣ်ဒီးဖိကီၢ်ထုးကီၢ်, အန့ၣ်မး, ဘၣ်လၢပရၤလၢနတၢ်အံၤ, ဘၣ်ဝဲလၢပရၤ, ဘၣ်လၢၤဘၣ် ဘၣ်ဒံး, ဘၣ်န့ၣ်ဧါ, န့ၣ်မး, န့ၣ်မး န့ၣ်မး, ညၣ်, ညၣ်, မၤဝဲဒ်နၤဝဲ, ဘၣ်န့ၣ်လၢ, ယၤအိၣ်ခိး, ယၤအိၣ်ခိး, ဘၣ်လၢၤဘၣ်ဒီး, ဟဲက့ၤဖီၣ်တၢ်နတၢ်လဲၣ်, ဘၣ်လၢၤ, ဘၣ်လၢၤဃါနၤနမၤယါ, ဘၣ်လၢၤဃါဧါ, ဘၣ်သ့ၣ်ထိးဝဲဟီ, ကိးသးခံအီၤ, ဟီ, ဟဲက့ၤ သ့ၣ်ဃၢၤလိာ်ဒီးလံ, န့ၣ်ဒီးလံတဘၣ်တၢ်အံၤ, ဟီလီၤ, လီၤဘြူၤ, တနံၤနၤတကံ, မၤဘၣ် မၤ မၤလၢ မၤလၢ ဟီဘျူၤဘျူၤ နၤကနၤက ဂဲၤထီၣ် ဂဲၤထီၣ်, လီၤထံဖးလီၤအ့ၣ်, လီၤထံဖးနီၤ ဖၢလၢၤဝဲ, ယကတၢၢ်ထီၣ်ပှၤန့ၣ် ဘၣ်သ့ၣ်ဃၢၤယပှၤလီၤ ဟဲက့ၤအီၤ, ပှၤနၤတၢ်ပှ့ၤသးလံ, အီသ့ၣ်ဝဲနလိာ်ဆဲးလၢယၤဝဲ, ကဖံးထံဧါ, က့ၤဒီး, သ့ၣ်ဃၢၤနလိာ်အက့ၤဒီး, နဒ့ခံအပြၢ်နပြၢ်, ဟးဆွံ, ပ့ၢ်ယၤ, ပပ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 ပ ဂဲၤထၢၣ် ဂဲၤထၢၣ် ဂဲၤထၢၣ်လၢယၤဟဲ, မၤန့ၣ်နခိၣ်ဖျီၣ်, ခိၣ်ဖျီၣ်, အီနခီဖံးအိၣ်လၢန့ၣ်, န့ၣ်, ဘူက့, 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 ဟဲက့ၤမး, ယပျံၤကၢၢ်တဲ, ထံယွၤတယွၤနယူၤမုၢ်ဖဲမုၢ်ကၢၢ် ပယီၤတဃ့မၤတဂ့ၤဖဲန့ၣ် ကလီၤတဲာ်တၢ်လီၤ ဒီးကိၢ်ဖျီၣ်ဒီးမနုၤဖျီၣ်ခဲကဲ, အန့ၣ်ပီၢ်ထံကဲနၤဒီးပှၤတဘ့ၣ်န့ၣ်ကွၢ်, ဟဲက့ၤသၢ, ဟဲက့ၤ, ဟဲက့ၤလၢအံၤ, ညၣ်ပာ်ဒံးအဝဲန့ၣ် တၢ်လီၢ်ပှၢ်အံၤ ဖုယီၢ်ဟဲဖုလီၤခံဘျီလံ, ပဃဲလီၤပပှၤဝံၤဘျီ ပကက့ၤလီၤဖုယီၢ်တၢ်ဘှံးသးလံ, ပပပပပ, လၢလၢလၢ, ဖိဆ့ၣ်ယံာ်လါဘၣ်လါဘၣ်, ဖိဆ့ၣ်ယံာ်လါဘၣ်လါဘၣ်, မၤလီၤန့ၣ်, အဝဲစုတၢ်ညီ လီၤဂာ်ပၢ် ဖုယီၢ်သးဃိသးဃဲၤလံ ဒီပုၢ်ဝဲၢ်သ့ၣ်နကွၢ်ယဲ, သီၣ်ဟဲဟဲ, က့ၤပာ်ဖှိၣ်တၢ်လၢန့ၣ်, က့ၤလီၤဝဲဒ်, တၢ်ကိၢ်လီၤလံ လိၣ်လီၤဘုလံ, လၢ တၢ်ခါအံၤဘၣ်မၢဘူၣ်စ့သ့ၣ်ဃၢၤန့ၣ် ယကဒၣ်အံၤ, ပာ်ဒီးယၤ ယဖီၣ်စုတကပၤတၢ်ယၤ, ယဘၣ်ကဲ director, director, တဲနဲနဲနဲတဲ တဲနဲနဲနဲတဲ, ဟဒရူဒရံ, အီၣ်ကန့ၣ်ဒ်သိး, ညၣ်နၢဆံ နမၤဘူးဘၣ်တဲအီၤဒုး ယီၢ်ဒုးအီၤ, မၤတက့ၢ်, ဝဲတၢ်ဘ့ၣ်န့ၣ်ဒုး ကအီၣ်တဘူၣ်ဘၣ်, ဖုက့ၤအီၣ်ဖိတကံတဘူၣ်တၢ်ဘ့ၣ်န့ၣ်ဒုး, အီၣ်ဘူၣ်ဧါ ယၤအီၣ်တဘူၣ်ကဘၣ်, ညၣ်လဲၤလဲၤဒီး, ပလိကံ, ဘၣ်အၢလီၤလံဘၣ်သ့ဃၢၤလိၤဒီးတဝီဒီးဘၣ်, ဝဲဖိဒီးမးမး, မၤတက့ၢ်, ညၣ်ဘ့ၣ်အီၣ်တဘူၣ်တၢ်ဝဲ, တၢ်ဝဲ, ထွံ, မၤဘူး, မၤပျံၤဘၣ်နတၢ်ဒုး, လၢခံမၤလၢတဂ့ၤ, ဘၣ်လီၤ, ယတအီၣ်ညၣ်ဘၣ်, ယအီၣ်ညၣ်, အိၣ်ဒံးတဘ့ၣ်ဒံးဘၣ်ခွါဒိၣ်, အိၣ်ဒံးဒီး, တဘ့ၣ်မးတကးဘၣ်, တကးလီၤ, အိၣ်တကး, တဘ့ၣ်လီၤ တကးလီၤဝဲလဲၣ်, ကွံာ်လီၤဒီးထံၣ်ဒီး, လိာ်ကွံာ်လီၤဘၣ်, ဝဲဆူၣ်တၢ်လံ ဝဲန့ၣ်ဆူၣ်တၢ်လံ, က့ၤလီၤ, ကဘၣ်ဖဲန့ၣ်, စးကရံပံရံ, ဆ့ၣ်နီၤ ဆ့ၣ်နီၤ, အိၣ်ခိးဒ်သိးပကပာ်လီၤပှၤ, ယခီၣ်ဖံး, ခီၣ်ဖံးအိၣ်ဖဲလဲၣ်ဘီကီး, ပပူၤ ပ့ပ့ ဟဲလဲလဲ ဟဲလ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 ဲ, အန့ၣ်အကိးသးဒီန့ၣ်, နခီၣ်ဖံးလဲၣ်, ယၤ, ကမၣ်လါဘံဟ့, ကမၣ်လါဘံဟ့, မ့ၢ်သးကၠီတကိး, ကဲ သ့ဃၢၤန့ၣ်လိာ်ပှဲၤလီၤနီၤ, ဒိပှဲၤကဲလံနၤ ပှၤကွၢ်ဒီးနၤပှဲၤလီၤ နဟဲဟုးညၣ်တဘျီန့ၣ်ပှဲၤဘ့ၣ်လဲၣ်, နသၢဘ့ၣ်တတဝါလီၤ, မၤရ့နၤ, မၤလၢၤဘၣ် ပကက့ၤခဲကမၣ် ပကက့ၤ, လီၤတဲလံအခွါ, ကလံအဘီကီး, ကလံအဘီကီး, ယတဘၣ်လၢ တၢ်ဘူၣ်က့လီၤတဲာ်ဒီး လီၤတဲာ်တံၤဆူၣ်တံၢ်, တံၤဆူၣ်ဧါ, ဝဲတီလီၤကိၣ်တၢ်ခံတီတီတီ, ဝဲမၤကၢ်ဝဲတၢ်ထူၣ်ထူၣ်လၢကၠီ, ဝဲဘီကီး, ဟီတက့ၢ်, ထီၣ်ပာ်ဖဲန့ၣ်, ယဘၣ်သ့ဃၢၤယလိာ်, နကွၢ်လၢယညၣ်အိၣ်လၢတဘ့ၣ်ယဒီးလၢက ယတဲဒၣ်လဲာ်ကူနကွၢ်ယၤ, ခးမတ့ၢ်ဃဲ ဖုယီၤ, ဖုယီၤနီၣ်ဘျီန့ၣ် ယၤလၢခွါဒိၣ်နီၤ နီၣ်ဘျီ နီၣ်ယၤ နီၣ်ယၤ, မၤကဲလၢန့ၣ်, ဆၢခၢ ဆၢခၢ, အိၣ်မးဆူချ့, မတၤလဲၣ်နတၢ်လဲၣ်, ပာ်မိၢ်ထီၣ်လီၤ, ပာ်မိၢ်, ပာ်မိၢ် ပာ်မး, ပာ်မ့ၢ်ပာ်မိၢ်, ထီၣ်လီၤဝဲ, မတၤ မတၤလီၤ, ကမၣ်, ကမၣ်ပျးလီၤမ့ၢ်နီၤ, ပပ, ပပ, ပ့ၤပပ, ပပ, ပ့ၤပပ, bye bye, bye bye, okay.